ကဲအဒိ နကဲထီၣ်မံၤ နဟဲတုၤဘၣ်ဒံး, ကဲယကဲထီၣ်မံၤ ယဟဲတုၤ အဒိန့ၣ် နဘၣ်မၤတကြုးမ့ၢ်ဘၣ်မၤဆၢတ့ၢ်ကလးလီၤ. အဝဲ ပျံၤတဘိလၢနကၢန့ၣ် လၢန့ၣ် နဘၣ်ဖံးန့ၣ်လၢန့ၣ်ဝဲ, မ့မ့ၢ်ကၠိနသၢဒူယၤ, နမၤကၠိနသၢဒူလီၤန့ၣ် အဝဲဒၣ်ပျံၤန့ၣ် နမၤဆၢန့ၣ် ဆဲးကြီဖဲကဲဘျီ ထုးဆၢဖဲကဲလီၤ. မၤဖုးလီၤလၢဟီၣ်ခိၣ်န့ၣ် ကဘၣ်တကၠီၤဖိလီၤ. ဘၣ်ကွၢ်လၢထီၣ်ဃီဒီး အခီၣ်လီၢ်ထံလဲၤယါန့ၣ်လီၤ. တကၠီၤဖိလီၤ. အဝဲ နပာ်မ့ၢ်ထီၣ်အဝဲဘၣ်ဘျီ အနၢမးဝဲဒၣ်ဧါ, ဒ်သိးလၢအဆၢဘၣ်ကလီၤ. ဘၣ်တဘျီဘျီန့ၣ် ကဘၣ်ဖံးဘၣ်ဘၣ် တဘၣ်ခိၣ်သၣ်ဃံဘၣ် ကပူၤမိၢ်ပှၢ်သ့ၣ်သ့ၣ် နဘၣ်မၤတကြုး အတကြုးအတကြုးဘၣ်အခီပညီ နဘၣ်ကၠီၤယါန့ၣ်ဧါ. တၢ်လိၣ်န့ၣ် အရ့ဒိၣ်ဘၣ်. အဝဲဆှၢလိၣ်န့ၣ် အပျံၤလိၣ်န့ၣ် ကွၢ်နကမၤဟ့ၣ်အီၤလီၤ. အရ့ဒိၣ်လၢကျိပျီအံၤလီၤ. လၢကျိပျီဒီး အရ့ဒိၣ်ကျိပျီအံၤလီၤ. တၢ်အဝဲဟဲန့ၣ် ကျိပျီဒီးရ့ဒိၣ်ညီထံထံညါ, ရ့ဒိၣ်ဝဲ. ကဲ ဟါလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤ တဟါညါအံၤ နထံၣ်ယဆ့ကၤဒ်တဘ့ၣ်လီၢ်လီၢ်လီၤ. ဘၣ်မနုၤလၢတဘ့ၣ်လီၢ်လီၢ်န့ၣ် အဝဲဒၣ်ပဟးပှၢ်ပူၤဒီး အဘၢၣ်အၢဒီးသ့ၣ်ထုးဝၣ်ထုးဒီး ပကသိးလၢအသီသီဒီး ကွၢ်ကးယဲဒၣ်လၢဆ့ကၤလၢပှၢ်ပူၤဒီး ဆ့ကၤလၢပှၢ်ပူၤဒၣ်ဝဲ. သ့ၣ်ခံနာ်က့ မၤဝဲအ style လၢပှၢ်ပူၤအတၢ်ယဲလီၤ. အဘ့ၣ်ခိၣ်တဘ့ၣ်လၢမဟါအံၤလံ. အိၣ် မ့ၢ်တဲတဲဒုး ဘၣ်မတၤဒုးလဲၣ်လၢဘၣ်ဟဲဒီးဒုး တဲတမုာ်ဘၣ်. အဝဲကမၢလၢကၠီသ့ၣ်ခံတဲ ဘၣ်မနုၤဘၣ်ဟဲဒီးလဲၣ်တနံၤညါ. ခီန့ၣ် ယမါတဲဒၣ် အီၣ်ထိၣ်ဘျဲဒံးဘၣ်တဲဝဲ, တဲ မ့ၢ်တဲဘၣ်လဲၤဃုအါထီၣ်ဂၤဒီး မဟါန့ၣ် နန့ၢ် 19 ဘ့ၣ်နီၤ, နၤတပှၤနီၤလိာ်သးန့ၣ် န့ၢ် 18 ဘ့ၣ်, 18 ဘ့ၣ်နီၤ, ယဒၣ်တၢ် 17 ဘ့ၣ်, ဒီးဘၣ်တအီၣ်ယဲ, ဘၣ်အီၣ်ယဲ, ဆိကမိၣ်တလဲၤလၢၤဘၣ်ဒီး ဆိကမိၣ်သး ယဖိခွါ ကၠီသ့ၣ်ခံဖိခွါ ဘၣ်သးလဲၤဒိးအီၣ်ထိၣ်ယဲဒီး ပဟဲမၤအါထီၣ်သ့ၣ်ထုးယဲန့ၣ်မး, မၤသ့ၣ်ထုးဒီးပဒိးလီၤ ခဲအံၤန့ၣ် 20 ဘျဲၣ်ဘျဲၣ်လံက့ တၢ်ဂ့ၢ်လၢပကတဲန့ၣ် တမ့ၢ်ဘၣ်ဃးထိၣ်အဂ့ၢ်ဘၣ်, ဒ်သိးတဲန့ၣ်, ယအဲၣ်ဒိးသံကွၢ်ကၠီသ့ၣ်ခံနီၤ အမၤအီၣ်ဘုခ့ကျိာ်, နမၤအီၣ်ဘုခ့ကျိာ်ပှဲၤနံၣ်လဲၣ်, ကၠီသ့ၣ်ခံ, ယမၤအီၣ်ဘုခ့ကျိာ်န့ၣ် 7 နံၣ်, တၢ် 7 နံၣ်အတီၢ်ပူၤန့ၣ်လၢ နကဲပှၤတဂၤလၢ ဟးခးအီၣ်တၢ်ဆူက့ၤ ဒီးတၢ်လၢနန့ၢ်အီၣ်ဒိၣ်ကတၢၢ်ဒီးလၢ ပတဲယၤလၢနသးခုက့ၤ နမါဒီးသးခုအိၣ်စၢၤနၤက့ၤန့ၣ် မတၤဒ်လဲၣ် နတဲပျးဝဲယၤဂ့ၢ်စဲးဖိမ့ၢ်တသ့ဧါ. တၢ်လၢယန့ၢ်အီၣ် တၢ်လၢအဒိၣ်ကတၢၢ်လံ တၢ်လၢယန့ၢ်အီၣ်ထိးမ့ၤ, ထိးမ့ၤန့ၢ်အီၣ်, နလဲၤခးန့ၣ်, ယလဲၤဆဲးဝဲ, အခီပညီကခိးခးန့ၣ် နထံၣ်ဝဲအဆါဝဲဒၣ်န့ၣ်, ယဆဲးဒ်လီၤ. နဆဲးန့ၣ် အကၢ်လီၤတဟဲန့ၣ် ဆဲးလၢဝၣ်ခီ ဆဲးလၢကျိခါ, ဆဲးလၢကျိန့ၣ်, ဆဲးလၢကျိ, တၢ်န့ၣ်နမၤလၢ အပျံၤ, ကၢၢ်ဒီးပျံၤဒ်သိးလၢတုာ်ဝဲဒၣ်လၢကျိပိၢ်ယဲန့ၣ်ခီ, ကျိပိၢ်ယဲန့ၣ်, ဘၣ်တုာ်ဝဲ, နန့ၢ်အီၣ်ပှဲၤဒုလဲၣ်န့ၣ်, ယသ့ၣ်ညါလၢ ယစးထီၣ်ဆဲး ယဆဲးဘၣ် 3 နံၣ်ဒီး အပူၤဝဲန့ၣ် ယကျိဆဲးတအိၣ်ဘၣ်, ယပှ့ၤန့ၣ်တန့ၢ်ဘၣ်, လၢခံဘျီယတကိးဟ့ၣ်ယၤ လၢန့ၣ်ကုာ်လၢကုာ်ဒီး အိၣ်လွံၢ်ကုာ်ယဲၢ်ကုာ်ယဲ, ဘျီယဆဲးဒီး ယန့ၢ်တနံၣ်တဒုလီၤ တၢ်ထိးဆါ တနံၣ်တဒုနီၤ ပကၢ်ဃၢၤလဲၤခးအီၣ်ဝဲဒုးန့ၢ်အီၣ်က့ၤလၢနကျိာ်ပူၤန့ၣ် မ့ၢ်ဧါ, န့ၢ်တနီၤ, ပှၤကလဲၤခိးဝဲ အဆဲးဝဲယဲလီၤ အခိၣ်တီန့ၣ် ယတကိးလဲၤဆဲးဝဲလၢညါ ယကျိဆဲးတအိၣ်ယၤ, အလဲၤဆဲးန့ၢ်တဒုခံဒုယဲမး, လၢထိးတံၢ်န့ၣ် န့ၢ်တဒုယဲအဖါန့ၣ် န့ၢ်နမိၢ်လၢမ့ၢ်အဖါလဲၣ်, အဖါန့ၣ်ဒၣ်မ့ၢ်န့ၣ် အနီၢ်ဆံး, အနီၢ်ဆံးနီၤ ဖါကလိၤန့ၣ် အဒိၣ်ဒိၣ်ဆဲးတဘၣ်ကျိၤဘၣ်, လၢထိးမံၤန့ၣ် အဝဲဒ်ဖါတံၢ်ထီၣ်န့ၣ် ဒ်ဆှါထီၣ်ဧါ, ပှၤတဒူၣ်န့ၣ်မၤတဂ့ၤ, ပှၤဆှါဒိၣ်မး မ့ၢ်အနါဒ့ခံန့ၣ် နဘၣ်လိၣ်တဲလၢၤဘၣ် နၢတံၢ်န့ၣ်တဘူးဘၣ်, အနါနၢတဘၣ်တၢ် ပှၤတဒူၣ်န့ၣ် ပှၤတဲ တၢ်လူသၢလူလွံၢ်လူန့ၣ် နၢကၠိဝဲတတုၤ, တၢ်ကၠိန့ၣ်, အိၣ်ထိၣ်လီၤဒီးလၢကၠီဃံၣ်အီၤန့ၣ်ကွၢ်န့ၣ် ဟိလဲၤလီၤခံဘ့ၣ်မ့ၢ်ဘၣ်ဒီး ဘၣ်တတိၤနၤ တၢ်တဘ့ၣ်ဘ့ၣ် ယဆဲးအီၤ အဝဲလိၣ်ဒီး အအီၣ်ညီယဘုခ့ကိးနၤဒီး လီၤကအဝဲခွ့ယပျံၤဒီး ယသ့ၣ်ညါဝဲတၢ်ကၢန့ၣ်လီၤ, လၢခံဘျီယက့ၤမၤန့ၣ် လၢလုၢ်တထူဖိဆ့ၣ်ဂီၤဒုဒီး တိခိၣ်နမၤလၢလုၢ်ဝါ, လုၢ်အထွဲန့ၣ်မ့ၢ်အမၤတၢ်ဒိၣ်ကဲ, အကဲ အကိးနၤလၢယိန့ၣ် အနၢဒံးဧါ, အဘၣ်တၢ်ကိၢ်ဘျီအနၢသ့ၣ်ညါဝဲ ခွ့ဝဲ, အတခွ့ပာ်ဝဲ, အခိၣ်တီန့ၣ် ယဆဲးန့ၣ် ဒ်သိးလၢအဘၣ်က့ၤန့ၣ် ယဆဲးဒ်သိး ပတဲဒၣ် ပဆဲးတမ့ၢ်အကျိၤဘၣ် ဆဲးဖးထီမ့ၢ်န့ၣ်, အမ့ၢ်ဟဲလီၤဒ်သိးလၢ အမ့ၢ်တုာ်ဝဲန့ၣ် ကျိပိာ်ဘၣ်တဂီၢ်န့ၣ် အဘၣ်တဂီၢ်လီၤ, တၢ်ဟီၣ်ခိၣ်န့ၣ် ဘၣ်လီၤလီၤ အအိၣ်ယၤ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 , နဘၣ်လူၤန့ၣ်မ့ၢ်မး, နဆဲန့ၣ် တၢ်လၢထိးမံၤလၢနဆဲန့ၢ်အီၤန့ၣ် နဘၣ်လူၤဃုကယဲၢ် မ့တမ့ၢ်ရံးလီၤသံညီထံကွၢ်. ယဆဲထီၣ်န့ၣ် ယမ့ၢ်တဲတဘၣ်ဃုဝဲအိၣ်နီတဒုဘၣ်, ပိာ်ထီၣ်န့ၣ် နီၢ်ခၢၣ်ဒီးပယီၤခးဘျဲၣ်လဲၣ်လီၤ, ယနၢ်ပၢ်ထဲးဖဲန့ၣ် ဖဲန့ၣ် ကိးဒူခး, အခီပညီန့ၣ် ထိးဝဲန့ၣ် ယကွၢ်လၢအခီၣ်လီၤတဒိၣ်ဘၣ်န့ၣ်ဧါ, အကအိၣ်ဝဲဒၣ်စုနခံဒူ, အခီပညီနကၠီၤဝဲလၢ နထိၣ်ကျိန့ၣ် ကျိန့ၣ် ကဘၣ်တုၤတမီၢ်န့ၣ် အဂီၤ ကစီၤပီၤတမီၢ်န့ၣ် နသ့ၣ်ညါယဲန့ၣ်နီၤ. ယကွၢ်လၢအခီၣ်လီၤန့ၣ် ထိးကန့ၢ်ထိးလွံၢ်ဖံးဖိဒ်န့ၣ်, အကပာ်ကွဲးဒီးထိးလွံၢ်ဖံးဖိ, ဒီးကွဲးဒီး, ပှၤကွဲးနာ်က့တၢ်တဒူၣ်န့ၣ် ညၣ်ဝံၣ်ပူၤလီၤ, မ့ၢ်တဲတၢ် တဂၤဒုးဘျဲပုၢ်ဒုးလီၤမး, ဘျဲပုၢ်ဝဲ, ဝံၤလီၤန့ၣ် နက့ၤဖံးထီၣ်န့ၣ်ဒီး မ့မ့ၢ်နဆဲအကျိၤန့ၣ် နဆဲမုာ်လၢအကျိၤဟဲန့ၣ်, အကျိၤဟဲန့ၣ်, နဖံးထီၣ် အဝဲဒၣ်လွံၢ်ဖံးလၢစုနသၢဒူန့ၣ်, ဘျးကိးဒု, ပိာ်ထီၣ်ဒ်န့ၣ် အိးထီၣ်ခိၣ်ကိးဒုဖး. ဒီပုၢ်ဒီဝဲၢ်ဘၣ်ဃးလၢဆဲကျိန့ၣ် ကၠီသ့ၣ်ခံဆဲဝဲပိာ်ယၤလဲၣ် ယကမၢပျးနာ်က့ ပကျိတအိၣ်ဘၣ်မး ပကမၤလၢသ့ၣ်ကုာ်ဝၣ်ကျီ, လၢကၠီသ့ၣ်ခံဆဲဝဲဒီး အမၤဝဲဒၣ်ပဒ့ဒ်လဲၣ်ဒ်လဲၣ်န့ၣ်, အဲၣ်ဒိး ဟ့ၣ်လၢဒီပုၢ်ဝဲၢ်ထံၣ်ဘၣ်သ့ၣ်ညါယဲနီၤ ယဲယဆဲယဲနီၤ, ယဆဲန့ၣ် ယတန့ၢ်အီၤနီတဒုဘၣ် နာ်က့အသံဖျိး, ပှၤလဲၤကွၢ်မၤစူၤအံၤတၢ်န့ၣ်ဒီး သံဖျိးအုၣ်သံဝဲထီၣ်တံၢ်တဒု, အဝဲတဒုအလူၤပီၢ်တဘူၣ်လၢၤဘၣ် ပိာ်ကလုၢ်ဒိၣ်မး, အဘၣ်ယကျိၣ်ပျီန့ၣ် ဖုၣ်တလၢနီၤ ဘၣ်တခံထါလီၤအဃိသတးန့ၣ်, ထံးလီၤခံန့ၣ် မၤဝဲဃီဃီဝဲလူၤတဘူၣ်လၢၤ ထွံၣ်မးဟဲက့ၤလီၤစံၣ်ဒီး, အဃိန့ၣ် ဆဲန့ၣ်ဆဲသ့လံ ဘၣ်ဆၣ်ပှၤစုလၢသံ ဒ်သိးကၠီသ့ၣ်ခံန့ၣ်, လၢတၢ်ဆဲအီၣ်ခးအီၣ်န့ၣ်, တၢ်ခးအီၣ်ဒုးပတတဲဘၣ်မး ခးသ့ကိးဂၤ ဘၣ်ဆၣ်လၢတၢ်ဆဲန့ၣ် ပှၤစုတသံကိးဂၤဒဲးဘၣ်. အဃိသတးန့ၣ် ပကမၢအဝဲ ပတဲတယိၣ်စီၤပယၤဘၣ်ဆဲကျိန့ၣ် အမၤဝဲပိာ်ယဲလဲၣ်နီၤ ဒီပုၢ်ဝဲၢ်လဲၤကွၢ်တဝၢ်ကၠီသ့ၣ်ခံဆဲကျိလၢမၤအီၣ်ဘုခ့ကျိးခါ ဆဲထီၣ် အဂ့ၢ်ကျိၤတစဲးဖိ. ကဲ ဒီပုၢ်ဝဲၢ် ပကမၢကၠီသ့ၣ်ခံခါအံၤ အိၣ်ဒီးယၤလၢပှၢ်ပူၤမးနီၤ, လၢပှၢ်ပူၤအဃိန့ၣ် ယအဲၣ်ဒိးလၢကပျးဝဲဒၣ်အတၢ်ဆဲကျိအဂ့ၢ်စဲးဖိ, နီၢ်ကျိန့ၣ် ပဆဲဘၣ်ယဲ ပှၤဆဲအါဂၤအါမံၤလီၤ ဒီပုၢ်ဝဲၢ်နီၤ, တနီၤနီၤဒီး အဝဲဒၣ် ဆဲဝဲ အမ့ၢ်ပဲန့ၣ်တမံၤ, တၢ်လၢကျိဆဲန့ၣ် ကၠီဃ့ၢ်ဝဲဒၣ် နခးတဘူၣ်ဘၣ်မ့ၢ်ဧါ, ခးဘူၣ်ဝဲဒၣ် အဝဲန့ၣ် ပှၤတ့ၢ်လီၤလၢပၢပၢတီၢ်ယၤလၢအပျီမ့ၢ်သ့ၣ်ဖးဒီးသ့ၣ်ဖး, ယတ့ၢ်ခးအဝဲဖျိးဒီးခိၣ်အိၣ်ဒ်လဲၣ်, ဟဲလီၤတၢ်မ့ၢ်ကျၢၤဘၣ်န့ၣ် အခီပညီ နဘံထီၣ်တၢ်လိၣ်နပာ်ကဲလၢကျိ, ကျိ, အဝဲန့ၣ်အိၣ်ဒီး အတၢၢ်ဖဲ အတၢၢ်ကဘၣ်ပာ်ပှဲၤတဲလဲၣ်နၤ, အတၢၢ်န့ၣ် တလိၣ်ကျၢၤပသ့ဘၣ်မး, တတဲန့ၣ် အတၢၢ်န့ၣ် အခံထူအံၤတၢ်အံၤတၢၢ်, အခံထူန့ၣ် ကဘၣ်မ့ၢ်အကကဲဝၣ်မ့ၢ်ဧါ, ဝၣ်ကြၢးဃီသးနီၤ, ဝၣ်ကြၢးဒ်နဘံအဃၢၤန့ၣ်, အကဲတၢ်လိၣ်န့ၣ် တတဲန့ၣ် အတၢၢ်န့ၣ် ဘၣ်အိၣ်ဖဲတၢၢ်ယၤ, ဒ်သိးပသူယၤ ပာ်ကဲလၢအတၢၢ်တၢ်လိၣ် နဘၣ်ဘံတ့ၢ်အီၤမူနီၤလီၤ, ဘၣ်ဘံတ့ၢ်ဝဲ အပျးဒိယၤဒီး အါတက့ၢ်န့ၣ် ပမ့ၢ်ဘံလၢယါနါန့ၣ် အကျၢၤမးန့ၣ်, အကျၢၤဝဲအမါယါနါလၢ အဝဲမၤဝဲလၢစဲးကဲးပ့လီၢ်လံၤ, ဒ်သိးလၢ တဲယၤလဲၣ်နီၤ ပတသိအီၤလၢၤဘၣ် အပိၢ်ဖးဘျီဒီး ပတ့န့ၢ်က့ၤဒီးထးရံၣ်, တ့န့ၢ်က့ၤဒီးထးရံၣ်, ပကကွၢ်ကၠီသ့ၣ်ခံ စံးပၠးတၢ်ဆဲးကျိးအဂ့ၢ်လၢအဆဲးအီၣ်ထီၣ်န့ၢ်အီၤမး, ယဲဒၣ်တၢ်ယတအီၣ်ဘၣ်နီတဒုယဲဘၣ်, အဝဲ အဘၣ်ဒီးဘၣ်အုၣ်သံ အဃိသတးန့ၣ် ယတတဲညီလၢၤဘၣ် ယကမၢညီလၢကၠီသ့ၣ်ခံပၠးဒီပုၢ်ဒီဝဲၢ်စဲးဖိနီၤ. အဝဲန့ၣ်တၢ်တဘိ ခီပညီလီၤ သ့ၣ်ခံဘိ အံၤန့ၣ် အဝဲယကမၤ အဝဲဒၣ် အဝဲဒၣ် အမ့ၢ်ခွဲး အဝံၣ်ဆါပျဲ, အဝံၣ်ဆါပျဲလီၤ, ဘၣ်ဝံၣ်ဆါပျဲလီၤ, အတၢ်တဘိန့ၣ် အကဘၣ်ဘျးထီၣ်တၢ်ယဲန့ၣ်နီၤ, ဘၣ်ဘျးထီၣ် အဝံၣ်ဆါတဖျ့ဘိန့ၣ် ဒီးပျံၤတဘိန့ၣ် လၢနကထုးအီၤလၢထီၣ်မံၤကဟဲတုၤန့ၣ် နဘၣ်စၢဃာ်တ့ၢ်အီၤ, ဘၣ်စၢဃာ်တ့ၢ်အီၤဒီး အန့ၣ်တၢ်လိၣ်ဝံၤလံနီၤ, အဒိ အဒိထီၣ်မံၤန့ၣ် ဟဲကျဲဖဲန့ၣ်လီၤ, ထီၣ်မံၤကဘၣ်ဟဲကျဲဘၣ်ဒီး အမ့ၢ်နဆဲယံၤကတၢၢ်န့ၣ် လၢကပိၢ်ထီၣ်န့ၣ် အိၣ် သၢချံလွံၢ်ချံန့ၣ်အိၣ်ယၤ ကၠီစုန့ၣ်, အကၠီစုန့ၣ် နဘၣ်ကွၢ်တၢ်မံၤဒီး မၤမ့ၢ်ဘူးဒီးအကနၢ ဘၣ်မၤမ့ၢ်ယံၤက့နီၤ, နဘၣ်မၤမ့ၢ်သ့, အခီပညီန့ၣ် ဟီၣ်ခိၣ်န့ၣ် ကဘၣ်ပၢၤယံၤ, ဟီၣ်ခိၣ်မ့ၢ် တပၢၤဘၣ်ဆၣ်န့ၣ် အမ့မ့ၢ်အကျိၤန့ၣ်ဆဲသ့, ဟီၣ်ခိၣ်မ့ၢ်တဖီၣ်ဘၣ်န့ၣ် အဒိန့ၣ် နမၤယံၤယံၤတသ့က့ဘၣ်နီၤ, အဒိကကၠိခိၣ်အကၠိလၢ်ယါန့ၣ်, ကၠိခိၣ်ကၠိလၢ် နၤန့ၣ်ဘၣ်ဟုၣ်န့ၣ်, ဘၣ်ဟုၣ်န့ၣ်ဒံး, နဘၣ်ဟုၣ်န့ၣ်, နဘၣ်ကွၢ်ဟီၣ်ခိၣ်န့ၣ် အဝဲအကလဲၤယၤယၤယၤ, အဝဲန့ၣ် အမ့ၢ်ဟဲလီၤဖဲန့ၣ် ဘၣ်ဆၣ်န့ၣ်အဘၣ်ဒံး, အမ့ၢ်လီၤတၢ်ဖၢညါဒီးအဘၣ်ဒံးယါန့ၣ် ဘၣ်ဟုၣ်န့ၣ် အဝဲခီပညီတၢ်တဘိအံၤန့ၣ် ကဲဒ်သိး အမ့ၢ်ခွဲးတၢၣ်, အမ့ၢ်ခွဲးတၢၣ်, အဝဲမ့ၢ်ခွဲးတၢၣ်. ဒီပုၢ်ဝဲၢ်လဲၤကွၢ်တဝၢ်ကၠီသ့ၣ်ခံနီၤ အတၢ်လဲၤခီဖျိအိၣ်နၤကွၢ်, အမၤအီၣ်ဘုခ့ကျိာ်အဃိန့ၣ် ထိးမံၤဟဲအီၣ်ဘုခ့အါအဃိသတးန့ၣ် အကစၢ်ကျဲးစၢးကူၣ်အီၣ်ဝဲဒုး ပှၤဆဲးကဲးအဝဲဆဲးကဲးလၢကစၢ်န့ၣ် န့ၢ်အီၣ်ဝဲသၢဒု, ပှၤကၢ်ဃၢၤဒုးကန့ၢ်အီၣ်တဘျုးဒုက့, ဆဲးဘၣ်သၢနံၣ်သၢဒု, နဆဲးတနံၣ်ဒုလီၤနီၤ, န့ၢ်အီၣ်တနံၣ်ဒုလီၤ, မၤတၢ်လီၤဘှံးလီၤတီၤယ့ၢ်ခီပညီ, လီၤဘှံးတဘၣ်ဘျီ တၢ်ဟဲဘျီအဆှါယဲ, တၢ်တခါအံၤတၢ်ဒုးလီၤနီၣ်က့ဘိန့ၣ်, အံၤန့ၣ်, အဝဲ, အပဒ့, မ့ၢ်တၢ်မ့ၢ်အပဒ့ အဝဲန့ၣ်တဲဒီးအဒိကျိမ့ၢ်ပဲန့ၣ်, ပမၤသးကျိမ့ၢ်ပဲအိၣ်ဖဲယၤ, ကျိမ့ၢ်ပဲန့ၣ်, ကျိန့ၣ် အမ့ၢ်ပဲကဘၣ်အိၣ်ဖဲဒီး အဝဲကဘၣ်ဘျးယၤ, ကျိန့ၣ် အမ့ၢ်ပဲအိၣ်ဖဲ, အိၣ်ဖဲလီၤ အဝဲဒၣ်မ့မ့ၢ်တၢ်မ့ၢ် အရီပှၤထုးဝဲဒၣ်ယၤ, ယကထီၣ်ဃာ်န့ၢ်ဘၣ်ကနၤ, နကွ့ဘၣ်လၢပံၤတဘိန့ၣ်, ဒုးန့ၢ်ပူဝဲ ပဲလၢယၤ, အအံၤန့ၣ်, တဲဒီးဒိအံၤအိၣ်ယၤယၤ, အဝဲန့ၣ် နကၢပျံၤတဘိန့ၣ် လၢထိးမံၤကတုာ်ဝဲဂီၢ်, အအံၤန့ၣ် အကျိဖဲယၤ, နဖံးထီၣ်ဘျီန့ၣ်, နကွၢ်နထိၣ်လိၤလိၤဘျီန့ၣ် ထဲးဝဲသွါလီၤ, အကနၢအံၤအိၣ်ဝဲန့ၣ်, ဝဲန့ၣ် လၢန့ၣ်ပာ်နဘၣ်ဆဲးလီၤသ့ၣ်တၢၢ်တၢၢ်ယဲ, လၢပာ်န့ၣ်ဘၣ်ဆဲးဝဲ, မ့ၢ်တဆဲးဘၣ်နာ်က့ သ့ၣ်မ့ၢ်အိၣ်န့ၣ် ကၢ, အမ့ၢ်လိၤသးန့ၣ်, နဘၣ်ကွၢ်မ့ၢ်လိၤ, ကဲအဒိ နကဲထိးမံၤန့ၣ် ဟဲတုာ်ဘၣ်ဒံး, အဒိန့ၣ် နဘၣ်မၤတကြုးမ့ၢ်ဘၣ်မၤဆၢတ့ၢ်ကလးလီၤ, အဝဲ, ပျံၤတဘိလၢနကၢန့ၣ်, လၢန့ၣ်, နဘၣ်ဖံးန့ၣ်လၢန့ၣ်ဝဲ, မ့မ့ၢ်စုနသၢဒူယၤ, နမၤစုနသၢဒူဘျီန့ၣ် အဝဲဒၣ်ပျံၤန့ၣ်, နမၤဆၢန့ၣ်, ဆဲးကြီဖဲကဲဘျီ ထုးဆၢဖဲကဲလီၤ, မၤဖုးအိၣ်လၢလၢဟီၣ်ခိၣ်န့ၣ် ကဘၣ်တကၠီၤဖိလီၤ, ဘၣ်ကွၢ်လၢထိးဃီဒီး အခီၣ်လီၢ်ထံလဲၤယါန့ၣ်လီၤ, တကၠီၤဖိလီၤ, အဝဲ, နပာ်မ့ၢ်ထီၣ်အဝဲဘၣ်ဘျီ, အနၢမးဝဲဒၣ်ဧါ, ဒ်သိးလၢအဆၢဘၣ်ကလီၤ, ဘၣ်တဘျီဘျီန့ၣ်, ကဘၣ်ဖံးဘၣ်ဘၣ် တဘၣ်ခိၣ်သၣ်ဃံဘၣ် ကပူၤမိၢ်ပှၢ်သ့ၣ်သ့ၣ် နဘၣ်မၤတကြုး, အတကြုးအတကြုးဘၣ်အခီပညီ နဘၣ်ကၠီၤယါန့ၣ်ဧါ, တၢ်လိၣ်န့ၣ် အရ့တအိၣ်ဘၣ်, အဝဲဆှၢလိၣ်န့ၣ် အပျံၤလိၣ်န့ၣ် ကွၢ်နကမၤဟ့ၣ်အီၤလီၤ, အရ့ဒိၣ်လၢကျိပျီအံၤလီၤ, လၢကျိပျီဒီး, အရ့ဒိၣ်ကျိပျီအံၤလီၤ, အဝဲဟဲန့ၣ်, ကျိပျီဒီးရ့ဒိၣ်ညီထံထံၣ်ညါ, အရ့ဒိၣ်ဝဲ, လိာ်အဘၣ်သးဘၣ် ပျံၤဂီၢ်န့ၣ် နကမၤလီၤကတုာ်, ဒ်သိးလၢအဆွဲ, တီၢ်ကၢ်, နတီၢ်ယၤ, ထီတဒုအံၤ အနါဒ့ခံဖဲ အကဟဲတုၤလၢယၤ, နပျံၤနဘၣ်မၤကတုာ်မ့ၢ်လဲၣ်, အဒိၣ်အဆံးအလွံၢ်ဖျၢၣ်ဧါ, စုညါတခီဧါ, ဘၣ်ဂၤ, အမ့ၢ်တကြုးန့ၣ် ဆွဲဝဲန့ၣ် ခါထီၣ်ခီၣ်တခါတပိၢ်ဒံးဘၣ်, ပိၢ်ဒံးဘၣ်, အဝဲတုၤဟဲတၢ်န့ၣ်, အကဘၣ်ဒီးလၢအကပၤ, အဒိကဲန့ၣ် ထုးဝဲနပျံၤတဘိဒ်သိး, အကထူၣ်ဖျဲးယၤ, အထူၣ်ဖျဲးဝဲ, အဝဲဟဲယၤ, အဝဲဟဲဘျီတၢ်န့ၣ်, ထူၣ်ဖျဲးယၤဒီး, အမ့ၢ်ပဲဝဲဝံၣ်လီၤတီၢ်လီၤဝဲကျိပျိ, တီၢ်လီၤကျိလီၤ, ပာ်လီၤန့ၣ်မၤဝဲန့ၣ်, တဲတဲန့ၣ်အံၤ ပမၤသံန့ၣ်, ပထုးဘျီန့ၣ် ပထုးပမၤန့ၣ် စုနသၢဖျၢၣ်, အကွၢ်မ့ၢ်ဒိၣ်န့ၣ်လွံၢ်ဖျၢၣ်, ထိးမံၤမ့ၢ်ဒိၣ်န့ၣ်, ထိးမံၤမ့ၢ်ဒိၣ်န့ၣ်, ထုးဆၢလွံၢ်ဖျၢၣ်ဘျီန့ၣ် အဝဲဒၣ်အံၤ, ဖဲဖဲယၤ နကဘၣ်သးလၢန့ၣ် အဝဲအဆၢမ့ၢ်ဧါ, အဆၢန့ၣ်ဟဲက့ၤသုးဖဲရူကလါနီၤ, ရူန့ၣ်, ဆဲးလီၤသ့ၣ်ဒ့ဖိဖဲတဒ့, ထုးဆၢန့ၣ်တၢ်ဖးကြံးဖဲဃဲလီၤ, ဖးကြံးလီၤယဲန့ၣ် ဒ်သိးလၢမၤက့ၣ်မၤကူအီၤစ့းဖိ, ဖးကြံးဃဲန့ၣ် အဝဲဟဲဘျီ, အဝဲတုၤဘျီ, တၢ်အနီၢ်ဒိၣ်ယၤ, တုၤဘျီအဝဲလဲၣ်န့ၣ်, လဲၣ်လီၤန့ၣ် အဝဲဟဲသုးယၤဂီၢ်လီၤ, ရီၤကီၢ်န့ၣ် ဆွၣ်ဒီးဘၣ်ယၤ နတ့အါတက့ၢ်န့ၣ် နမၤလူချံပှဲၤဖျၢၣ်လဲၣ်. ယၤန့ၣ်သၢဖျၢၣ်လီၤအါဘၣ်. လူချံန့ၣ် လူချံထးမ့ၢ်လူချံပှၢ်လီၤ. ထးမ့ၢ်အိၣ်မးလၢထး, ထးအိၣ်မးလၢပှၢ်န့ၣ်. လၢဘျးအ့ၣ်ဃီမး နတ့ထီၣ်စုနပှဲၤဒုလဲၣ်. ဘျးအ့ၣ်န့ၣ် ယတ့လွံၢ်ဒုလီၤ. လွံၢ်ဒု ဖးန့ၢ်လံ. ဖးန့ၢ်လံ လွံၢ်ဒုန့ၣ်. ထီၣ်ဒီးမသိးဒု ယတဲနၤဒု ပှၤဝဲန့ၣ် တထါဘျဲၣ်လီၤ ယဆိကမိၣ်. နတ့လွံၢ်ဒုန့ၣ် နတ့လၢဘၣ်ဘၣ်န့ၣ် ကျိပျီ ပိာ်ဖးထီလဲၣ်ဘၣ်ဘၣ်န့ၣ်, ဘၣ်တ့မ့ၢ်တဲာ်မး. ဘၣ်တဲာ်. ธรรมดาန့ၣ် ယဆဲးဒီးဘၣ်ဘျီ လွံၢ်ဒုတအိၣ် သၢဒုနီၢ်ကန့ၣ်, တၢ်မ့ၢ်ယတ့အီၤတဲာ်မးန့ၣ်, နဘၣ်တ့မ့ၢ်တဲာ်ယၤ. ဒီပုၢ်ဝဲၢ်နီၤ ခိးတုၤလၢဘုခ့ဘၣ်ဘၣ် အဟးအီၣ်ပှၤဘုခ့မး ယကမၢကၠီသ့ၣ်ခံပျးဝဲလၢအနီၢ်ကီၢ်တဝီ အဝဲဒ်သိးနီၢ်ကီၢ်ယ့ၢ်လီၤနီၤ. အဝဲကျိဝဲဒ်သိးနီၢ်ကီၢ်လီၤ. တၢ်မ့ၢ်ဒၣ်အမ့ၢ်ပဲာ်တအိၣ်ဘၣ်ဒံးဧါ. အမ့ၢ်ပဲာ်တအိၣ်ဘၣ်လီၤ. အမ့ၢ်ပဲာ်တအိၣ်ဘၣ်ဝဲ. ဒ်သိးကျိပျီ ကျိဟံၣ်, တၢ်လၢပှၤဆဲးကျိန့ၣ် ပတလိၣ်မၤဝဲအဟံၣ်ဂ့ၤဂ့ၤ ပှၤပာ်တ့ၢ်န့ၢ်လၢဝၣ်ခိၣ်လၢဝၣ် တကျးဒါလၢပမၤန့ၣ် တကျးဒါလီၤ. အလိၣ်ဒိၣ်လၢနစူၣ်ဝဲတၢ်လၢနဘၣ်က့ၤစူၣ်ဝဲန့ၣ် လိၤတလိၤ, နဘၣ်ထုးဆိပျံၤမ့ၢ်ဧါ, ထုးဆိပျံၤဝဲ, ထုးဆိပျံၤဝဲ ကၢတ့ၢ်ဃာ်ပူၤလီၤ ပျံၤန့ၣ် မၤလီၤတကြၢးက့ၤလၢခံယါန့ၣ်ဧါ. နဘၣ်စူၣ်ဆိလၢကျိပျီအံၤ, စူၣ်ဆိလၢတမီၢ်လဲၣ်ယါန့ၣ်, ကျိပျီနစူၣ်ဝဲလဲၤဖဲန့ၣ်ရူမ့ၢ်ယါ, လၢနဘၣ်ဆဲးလီၤဆိအတၢ်ဝံၤမး, နစူၣ်အဃီဃီလီၤန့ၣ်, တၢ်လၢတၢ်နဘၣ်လဲၤဆဲးလၢန့ၣ် နကစၢပျံၤလၢအဂီၢ်န့ၣ်, နစၢလၢဒီးဃီဃီလီၤ. ခီခီဘျီန့ၣ် အဝဲန့ၣ် ကဲဒၣ် ကျိပျီလၢပျံၤန့ၣ် အရ့ဒိၣ်ယီၤ, အရ့ဒိၣ်ဒီးအပျံၤန့ၣ် အမဲာ်ဒိၣ်န့ၣ် အကနၢၤ, ဘၣ်မးပျံၤ ကးခိၣ်သူဖိဒိၣ်န့ၣ်မ့ၢ်အိၣ်ဂ့ၤကတၢၢ်, ဆ့ကီၤလီၤ. ဝံၤဘျီန့ၣ် အကၠီၤစၢၤကအိၣ်တမီၢ်လီၤဟီၣ်ခိၣ်န့ၣ်အံၤ, တမီၢ်လီၤအံၤ, တမီၢ်န့ၣ်ကဲဒၣ် အမဲာ်ထီန့ၣ် အဝဲဟဲ အနါဒ့ခံတိယိၤ, ခီဖျိလၢကဟ့ၣ်လၢအခီၣ်တုာ်ဝဲတမံၤလီၤ. မ့မ့ၢ်လၢနဆဲးကၢၢ်ကပၤ ခါဝဲဒီးခါဝဲတသ့တဝါ, သ့တဝါ, မ့ၢ်လၢနဆဲးလၢကၢၢ်ကပၤ ကၢၢ်ကပၤန့ၣ် အကဲဒၣ်ကၢၢ်ဘံမဲာ်ဒိၣ်ယၤ, အဝဲဒၣ်နဘၣ်မၤ လၢလၢနဘၣ်မၤကတြူာ်မဲာ်ဒိၣ်ယဲ, အဝဲဟဲထီၣ်ဘျီအံၤ အနါဒ့ခံခွဲးထီၣ်ခွဲးထီၣ်တုာ်ထီၣ်ဝဲယၤဒ်ဧါ, အဝဲထီၣ်ယၤန့ၣ် အဝဲ အတၢ်ဒၣ်နါဒ့ခံဖဲန့ၣ် ဘၣ်ဝဲပီလီၤ. ယဆဲးတၢ်ကပၤန့ၣ် အမ့ၢ်ဘၣ်ဖဲကိးဒုဒဲးလၢအံၤဝဲ, အဝဲသုးလီၢ်နီတဒုဘၣ်, ယတကိးအဂၤ အဝဲန့ၣ်ပာ်လီၤ အဆဲးသ့ကတၢၢ်ယဲလီၤ. ဘၣ်ဆၣ်သနာ်က့န့ၣ် အဘၣ်လူၤဝဲကိးဒု, အတၢ်ဘၣ်လူၤဝဲဒ်သိးလၢ ဘၣ်ထံကီၢ်သ့ထံကီၢ်ဝဲန့ၣ် အတၢ်က့ၤစံၣ်လၢသွံၣ်လၢသ့ ဘၣ်လူၤအီၣ်ဝဲ, လၢနတၢ်န့ၣ်တဘၣ်လူၤနီတဒု ဘၣ်, နီတဒုဘၣ်, ပျီ ဖဲန့ၣ် ပိာ်ထီၣ်ဒီး ခွ့ တၢ်မ့ၢ်အခွ့ဘၣ်ဒိၣ်န့ၣ် ပိာ်ထးဒ်တခွ့န့ၣ် တဘိကီၢ်ဘၣ်, နဘၣ်ကွၢ်လၢအခွ့လီၤန့ၣ်, ယသ့ၣ်ညါ ယတၢ်လၢအခိၣ်တိကတၢၢ်ဒုန့ၣ် ယဆိကမိၣ်ဒီးထီၣ်ဒုဒီးယလဲၣ် အမ့ၢ်အဘၣ်ယလဲၣ်, ယဆိကမိၣ်လၢဟဲက့ၤတုၤတၢ်ပိာ်ဝဲနီၤ, အဝဲတိဝဲန့ၣ်လီၤ အဝဲဟဲက့ၤန့ၣ်လၢ အဝဲတုၤအဝဲမၤယလဲၣ်, အန့ၣ်ဖဲန့ၣ် အဝဲခွ့တခွ့န့ၣ် ဒ်လၢတိကျိပူၤန့ၣ် ယကွၢ်တဘၣ်ဘၣ် တၢ်ယမၤယလဲၣ်, ယလဲၤဝဲလီၤပှၤတီမုၢ်န့ၣ် လၢန့ၣ်ပှၤတၢ်ပျီဒီးလီၤဝဲ, အမ့ၢ်တၢ်လၢတိကျိပူၤန့ၣ် အိးထီၣ်ခိၣ်ဖး, အဝဲအကန့ၣ်န့ၣ် မ့ၢ်အကဲထီၣ်မး, အသုးလီၢ်ဘျီအိၣ်ဘၣ်, သုးလီၢ်ဘၣ်ခီပညီ, တၢ်မ့ၢ်နဘၣ်ကွၢ်အဒိၣ်လၢအဆံးမး, ဒီပုၢ်ဝဲၢ်နီၤ အဝဲ စီၤသုးခံပျးဝဲနီၢ်ကီၢ်ဒီး ပပျးလၢကျိနီၢ်ကီၢ်ကၢ်တမံၤက့ဘၣ်နီၤ, နီၢ်ကီၢ်ဒီးပမ့ၢ်ပျးလၢကျိနီၢ်ကီၢ်ကၢ်သ့ၣ်သ့, နမ့ၢ်တဲခိးပှၤလၢတနံၣ်ညါဂ့ၤဂီၢ်န့ၣ်, ယကျိာ်ဘ့ၣ်န့ၣ် ပှၤလဲၤဃ့မၤတၢ်ဘျီ, တုၤလၢဘၣ်အခါန့ၣ်ယကလဲၤလီၤ, ယကျိဆဲးအအိၣ်ဒံး တဘျုးကုာ်ဒံး အိၣ်ဒံးခံကုာ်သၢကုာ်ဒံး, ယကလဲၤလီၤမၤပျးလၢ ကဲနီၤ ဒီပုၢ်ဝဲၢ်တဟါညါ ပန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢကၠီၤသ့ၣ်ဃံၣ်ဘၣ်ဃးလၢတၢ်ဆဲးကျိး ဆဲးအီၣ်ထီၣ်အတၢ်ဟိ သ့ကလၢာ်လီၤကွၢ်လၢတၢ်ဖိတၢ်လံၤလၢဟဲအီၣ်နီၤ, မ့မ့ၢ်ယဲဒၣ်န့ၣ် ယကျၢၤသးဒီးလၢတၢ်ဆဲးဝၣ်ခီတလူၤ တမ့ၢ်ကျိာ်ဘၣ်, ဒ်သိးလၢအဝဲ ဝၣ်ခီကနၣ်တလူၤကနၣ်လၢကဘၣ်ဆဲးတၢ်တဒူၣ်န့ၣ် နာ်က့ခီန့ၣ် ပဘၣ်လိဃ့အီၤ တဘျုးနွံညါမးန့ၣ် အဝဲကပှံၤမး ကအ့ၣ်ကဘၣ်မၤလၢဝၣ်ဂီၤရံၣ်လၢ်, နာ်က့တနံၤညါပ န့ၢ်ဘၣ်တၢ်သ့ၣ်ညါလၢကၠီၤသ့ၣ်ဃံၣ်တဲပျးဝဲလၢဆဲးကျိးအဂ့ၢ်ဒီးထီၣ် အဒိၣ်ထဲလဲၣ် ဘၣ်မၤကကၠီၤထီၣ်ထဲလဲၣ်, ဒီးဘၣ်မၤတကြုးပျံၤဧါ ဘၣ်မၤဆၢပျံၤဧါ, နမ့ၢ်အဲၣ်ဒိးဘၣ်နၢ်က့ၤထံးန့ၣ် မၤသးပျံၤအီၤဒီးကဘၣ်ဆၢကကဲး, နမ့ၢ်အဲၣ်ဒိးလၢကဘၣ်ဖဲအသးတနီၤလၢ်ဖဲ ပတဲအဖဲဘၣ်ခီၣ်ထံးန့ၣ် နဘၣ်ကွံတကျိပျံၤဒ်သိးလၢအတုာ်ဝဲကလဲၤဒၣ်ဝဲတစဲးဖိယဲန့ၣ် မ့ၢ် ဘၣ်မၤဆူညါတခီ, ဆူညါတခီ, အလိၣ်ဒိၣ်ဝဲဒၣ်လၢအဝဲ ပတဲယလဲၣ်လၢ အမ့ၢ်ခွဲးခီၣ်ထံး, အမ့ၢ်ခွဲးခီၣ်ထံးန့ၣ် နမၤမ့ၢ်လဲၣ်ဒီး ခီဖျိပျံၤခီန့ၣ် တၢ်တုာ်ဝဲကန့ၢ်ယံာ် နမၤမ့ၢ်စုနၢခံဒုဒုဝဲန့ၣ် ခါထီၣ်ထံကီၢ်ပိာ်ထီၣ်ထံကီၢ်လီၤ. တၢ်ဘျုးဒိၣ်မးလီၤ တဟါညါအံၤခီဒု ယၤကၠီသ့ၣ်ခံခံဂၤသ့ၣ်ညါက့ဘၣ်, တတီၤညါတၢ်ဖံးတအိၣ်တၢ်မၤတအိၣ်ဒီး အီၣ်ထိၣ်တဘျဲဘၣ်ခီန့ၣ် ဟဲဃုအီၣ်ထိၣ်ကိးမုၢ်နံၤလီၤ. ပှၤသံကွၢ်ယၤမ့ၢ်ထိၣ်လၢတဘျီဒ်လီၤတူၢ်လၢတလီၤတူၢ်ဘၣ် ဒီပုၢ်ဝဲၢ်အိၣ်ဒီဒူၣ်နီၤ. တၢ်လၢတတီၤညါခီဒီးလါကပီၤ ပကလူၤဆဲးအီၣ်ခးအီၣ်လၢမုၢ်နၤယုၢ်ခိဧါ မတၤဒ်လဲၣ် တၢ်ဖုညံၣ်ဖုညိၣ်န့ၣ် အညီက့ဘၣ်နီၤ. အဝဲဆှါဟးထီၣ်ဘၣ်. အဃိသတးန့ၣ် ပမၤယဲၢ်လၢကဲန့ၣ် ပတကၠီၣ်ကျိဘၣ်နီၤ. အီၣ်မဲာ်မဲာ်ယဲၢ်လီၤ ဒီပုၢ်ဝဲၢ် ဆးမ့ၢ်ကဲဒီး အဃိန့ၣ် ဘၣ်စံးဘျုး ဒီပုၢ်ဒီဝဲၢ်လၢဟ့ၣ်ဂံၢ်ဟ့ၣ်ဘါပှၤ ဒီးစံးဘျုးကၠီသ့ၣ်ဃံၣ်လၢ အဝဲ အဝါတနၢ်ထီၣ်ပူၤလၢတနံၣ်ညါတဘျီညါလၢအမါဃီဒီးအဲၣ်ဒိးအီၣ်ထိၣ်အဃိသတးန့ၣ် ယပီလီၤဘၣ်ခံဒီးလၢတၢ်ဟဲဃုအီၣ်ထိၣ်နီၤ. မ့မ့ၢ်စီၤကျိၣ်ဒီးစီၤဘီဒီး အဝဲန့ၣ် နကၢထီၣ်ခံတဟူးထီၣ်ဘၣ် အဝဲ အတၢ်ဘၣ်တမုာ်ဘၣ်လၢပှၢ်ပူၤန့ၣ်န့ၣ် အဝဲမုာ်လၢအိၣ်လၢဟံၣ်ဒီး တၢ်ဖံးတၢ်မၤလၢကစၢ်ကျီၢ်နီၤ. ကတဲဖိဒီးတမူတကိး မ့တမ့ၢ်ဘၣ်ကဒိ video အက ဟးအိၣ်တကိးမုၣ်ကနီၤဒ်သိးကၠီဘီဒၣ် အဝဲအမါတအိၣ်ဘၣ်နီၤ. မ့မ့ၢ်သိးကၠီကျိၣ်ဒီးမ့ၢ် အကဒိ video အကနၣ်တၢ်သးဝံၣ်အဝဲန့ၣ်ကန့ၣ် မ့မ့ၢ်ယၤဒီးကၠီသ့ၣ်ဃံၣ်န့ၣ် ယန့ဆၢၣ်တဒ်သိးဘၣ် ဒီပုၢ်ဝဲၢ်နီၤ. အမုာ်လၢပှၤဃုအီၣ်ဃုအီၣ်ဃီ အီၣ်မဟါတဲ နၢ်ထိၣ်ဒုးနမၤအဲၣ်နၤဒိဝဲ တနံၤညါဃီဒုး ဝဲဘ့ၣ်လၢာ်လီၤဒုး နမၤသးခုယံာ်နီၤ. စံးဘျုးစံးဖှိၣ်ဒီပုၢ်ဝဲၢ်ကိးဂၤဒဲး ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ဒိၣ်မးန့ၣ်လီၤ. တၢ်ဘျုး.